ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤလၢ September ထီၣ် 14 သီနီၤ, 2023 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ တဲဘၣ်တၢ်ကစီၣ်လၢသုးက့ယဲၢ်လီၢ်ကဝီၤ ဘၣ်ဃးဒုၣ်ဒါသုးမီၤစိရိၤကဘီယူၤဒုးသုးသ့ၣ်တဖၣ်န့ၣ် ဟဲခးလီၤနၢ်ကံၣ်နၢ်ကၠိဝဲဒၣ်လၢဒူသဝီပူၤအဃိန့ၣ်, ခဲအံၤန့ၣ် ပဝဲဒၣ်သုးက့နီၣ်ဂံၢ်ယဲၢ်ခိၣ်နၢ်သ့ၣ်တဖၣ်ထုးထီၣ်ဝဲ statement နီၤ, တၢ်ကစီၣ်ပာ်ဖျါတခါ ဒီးလၢသုးက့ဃုလီၢ်ကဝီၤ ဖဲယ့ကီၢ်ဆၣ်ခိပူၤနီၤ, တၢ်လၢနခးဒုၣ်ဒါသုးမီၤစိရိၤအသုးကလၢၤတၢ်လီၢ်ခံတီၤနီၤ, ခးကၠိဝဲဒီးကျိဖးဒိၣ်ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အသုးခိၣ်တဂၤဒီး ပှၤသုးဖိခဲလၢာ်လွံၢ်ဂၤ တၢ်ကစီၣ်ပာ်ဖျါတခါ, ဒီးဖဲမဟါတနံၤ ဒုၣ်ဒါသုးမီၤစိရိၤသ့ၣ်တဖၣ်တၢ်သံစရီသ့ၣ်တဖၣ်န့ၣ်လီၤနီၤ. တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ်နီၤ, ကီၢ်သူလ့ၤ မုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ်ယဲၢ် ဘိးဘၣ်ရၤလီၤ ဒီးနီၤ ထီဒါပယီၤသုးမီၤစိရိၤ စကစ အတၢ်ခးလီၤတၢ်ဒီးနီၤ ကဘီယူၤ ကျိဖးဒိၣ်လၢကမျၢၢ်ဒူသဝီဖိ အသိးအကျါဒီးနီၤ ဒူပူၤသဝီပူၤ, တၢ်ကစီၣ်ဖီၣ်လီၤဝဲဖဲမဟါတနံၤန့ၣ် လါ September 13 သီ 2023 နံၣ်နီၤ. ဖဲ 2023 နံၣ် လါ September 6 သီအနံၤနီၤ ဂီၤခီ 5 နၣ်ရံၣ်တခီအဆၢကတီၢ် တုၤလၢ 7 နၣ်ရံၣ်မံးနံး 20 အဆၢကတီၢ်နီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုး ဒူစိသုးရ့ၣ် ပာ်ဖှိၣ်အသးဒီးနီၤ ထီၣ်ဒုးဖျိးကွံာ်ဝဲဒၣ်ပယီၤသုးမီၤစိရိၤအသုးကလၢၤလၢအဟဲအိၣ် ဒိၣ်စိ ဆီၣ်ဘၢတၢ်ဆီလီၤဝဲဖဲခ့ပူၤသဝီဂီၤထံး ဆၣ်လီၤကၠိတၢ်လီၢ်န့ၣ်လီၤနီၤ. ပယီၤသုးမီၤစိရိၤ စကစ အသုးကလၢၤတဖျၢၣ်အံၤ လၢတၢ်ကဆီၣ်ဘံၣ်ဆီၣ်ဘၢ ဒီးနီၤ ဆီၣ်တံၢ်မၤနၢၤဒိၣ်စိလုာ်ဘၢကွံာ် ပဝဲကညီကလုာ်ဒူၣ်အဂီၢ် ဟဲဆီလီၤဝဲစးထီၣ်လၢ 2007 လံၤလံၤန့ၣ်လီၤ. လၢအပူၤကွံာ်တချုးဒံးလၢ ပယီၤသုးမီၤစိရိၤဟဲဆီလီၤအသး အသုးကလၢၤဝဲအံၤဘၣ်န့ၣ်နီၤ, ကမျၢၢ်လၢအိၣ်ဖဲဟီၣ်ကဝီၤန့ၣ် အပူၤတဖၣ်န့ၣ် အိၣ်ဘၣ်ဆိးဘၣ် လဲၤဘၣ်က့ၤဘၣ် ဖံးအီၣ်မၤအီၣ်ဘၣ်ဘျ့ဘျ့ဆှီဆှီန့ၣ်လီၤနီၤ. စးထီၣ်လၢပယီၤသုးဟဲဆီလီၤအသုးကလၢၤ ဆၣ်လီၤကၠိ လၢတၢ်လဲၤတၢ်က့ၤမ့ၢ်ဂ့ၤနီၤ, လၢတၢ်လုၢ်အီၣ်နီၢ်ခိသးသမူတၢ်ဖံးအီၣ်မၤအီၣ်မ့ၢ်ဂ့ၤ, တလဲၤအသးဘျ့ဘျ့ဆှီဆှီဒ်အပူၤကွံာ်အသိးလၢၤဘၣ်နီၤ. ကမျၢၢ်ဒူသဝီဖိတဖၣ်အဂီၢ်နီၤ တၢ်ဘံၣ်တၢ်ဘၢတအိၣ်လၢၤဘၣ်, ခီဖျိပယီၤသုးမီၤစိရိၤအသုးတဖၣ် အတၢ်မၤကီမၤခဲ မၤသံမၤဆါအဝဲသ့ၣ်တဖၣ်လၢကျဲအဘိဘိန့ၣ်လီၤ. တၢ်မၤဝဲတၢ်ပတုာ်တၢ်ခးလၢ တၢ်ကစံးကတိၤသူၣ်ထီၣ်တၢ်မုာ်တၢ်ခုၣ်အဆၢကတီၢ် ထံဖိကီၢ်ဖိကမျၢၢ်ဃ့ထီၣ်ဝဲလၢ ပယီၤသုးမီၤစိရိၤကထုးလီၤစှၤကွံာ်အသုးကလၢၤ လၢမုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤ နွံဖျၢၣ်အကျါန့ၣ် ပၣ်ဃုာ်ဝဲဒီး ခ့ပူၤပယီၤသုးမီၤစိရိၤအသုးကလၢၤ လၢတၢ်ထီၣ်သဖိဒုးဖျိးကွံာ်အီၤလၢဆၢကတီၢ်ခါအံၤန့ၣ်လီၤ. တချုးလၢတၢ်ထီၣ်ဒုးဖျိးသဖိဖျိးကွံာ်အီၤဒံးဘၣ်န့ၣ်နီၤ တၢ်ဟ့ၣ်ဒုးသ့ၣ်ညါအဝဲသ့ၣ် ခီဖျိလံာ်ဘိးဘၣ်ရၤလီၤမ့ၢ်ဂ့ၤ, လၢလံာ်တၢ်တၢၤလီၤမ့ၢ်ဂ့ၤ အိၣ်ဝဲလၢလၢပှဲၤပှဲၤ လၢတၢ်မၢအထုးကွံာ်အသးဘၣ်ဆၣ်နီၤ အဝဲသ့ၣ်တဖၣ်ကဲဝဲဟီၣ်ကဝီၤ ကမျၢၢ်ဒူသဝီဖိအတၢ်ပာ်ဖျါဃ့ထီၣ်ခီဖျိ KNLA သုးက့နီၣ်ဂံၢ် နီၣ်ဂံၢ်ယဲၢ်ဘၣ်ဒီး တဟံးဂ့ၢ်ဝီထုးကွံာ်အသးဘၣ်အဃိနီၤ လၢတၢ်မၤ တၢ်ကမၤလၢပှဲၤန့ၣ် ကမျၢၢ်ဒူသဝီဖိသဝီဖိတဖၣ် အတၢ်လိၣ်ဘၣ်သးလီအဂီၢ်နီၤ KNLA သုးဒူစိသုးရ့ၣ်ဒီး သုးက့ယဲၢ်စ့ၢ်တီၤဖီလာ်သုးရ့ၣ်တဖၣ် ပာ်ဖှိၣ်မၤသကိးဒီး ထီၣ်သဖိဒုးဖျိးကွံာ်ဝဲဒၣ်သုးမီၤစိရိၤ ဆၣ်လီၤကၠိခ့ပူၤအသုးကလၢၤအံၤန့ၣ်လီၤ. KNLA သုးမုၢ်ဒိၣ် ထီၣ်သဖိဒုးဖျိးကွံာ်ဝဲဒၣ်ပယီၤသုးမီၤစိရိၤအသုးကလၢၤအံၤန့ၣ် တမ့ၢ်အလဲၤခီပတာ်တၢ်လၢပှၤဂၤဟီၣ်ကဝီၤဘၣ်နီၤ, မ့ၢ်လၢပယီၤသုးမီၤစိရိၤဟဲဂုာ်ဆူၣ်ဟံးန့ၢ် ကွံာ်ပထံဖိကီၢ်ဖိကမျၢၢ် အဟီၣ်ခိၣ်ကပံာ်အတၢ်လီၢ်တၢ်ကျဲလၢ တၢ်ကဒိၣ်စိလုၢ်ဘၢတၢ်အဂီၢ်နီၤ, ဒီးဟ့ၣ်ထီၣ် ဟီၣ်ကဝီၤကမျၢၢ်ဒူသဝီဖိတဖၣ် လၢတၢ်ကီတၢ်ခဲအကလုာ်ကလုာ်အဃိနီၤ KNLA သုးမုၢ်ဒိၣ် ဘၣ်လဲၤထီၣ်သဖိဒုးဖျိးကွံာ်ဝဲ အသုးကလၢၤအံၤန့ၣ်လီၤ. တၢ်ထီၣ်ဒုးဖျိး ပယီၤသုးမီၤစိရိၤအသုးကလၢၤလၢအမ့ၢ်ခ့ပူၤဆၣ်လီၤကၠိဝံၤ လၢခံတနံၤ 7 သီ 9 လါ 2023 နံၣ်နံၤ ပယီၤသုးမီၤစိရိၤအကဘီယူၤဒုးသုးဟဲခးလီၤတၢ် တ့ၢ်လီၤမ့ၣ်ပိၢ်ဖးဒိၣ်လၢကမျၢၢ်ဒူသဝီပူၤ ဒူဖိသဝီဖိအသဝီပူၤနီၤ, လၢတၢ်လီၢ်လွံၢ်တီၤလၢအမ့ၢ် လူၤသီဒွဲၣ်လိကီၢ်ဆၣ်ကဝီၤဒ်အမ့ၢ် တၢ ခ့ပူၤကရူၢ် သ့ၣ်သူခံသဝီ, ခံနီၤ လၢမုၢ်ပျီကရူၢ် ကီးရိၣ်ဘီထၣ်သဝီ, သၢနီၤ ပ့က့ကရူၢ် တမ့ၤထၣ်သဝီ, လွံၢ် နၢ်ကိၣ်ခံကရူၢ် ထံဂီၤထၣ်သဝီလၢတနံၤဃီအတီၢ်ပူၤန့ၣ်လီၤ. လၢပယီၤမုၢ်သုးမီၤစိရိၤ စကစ ဟးခးလီၤတၢ်လၢကဘီယူၤဒုးသုးဒ်အံၤအဃိနီၤ ဘၣ်သံဝဲ ထံဂီၤထၣ်သဝီဖိ ကၠိဖိသၢဂၤဒီး ကၠိကမံးတံာ်တဂၤလၢအမ့ၢ် တၢနီၤ နီၢ်ထံခုၣ်ဖီ 16 နံၣ်, ခံ နီၢ်အဲၣ်မုၢ်လၢ်စ့ 14 နံၣ်, သၢ စီၤဘိကၠံ 13 နံၣ်, လွံၢ် စီၤဖါဒါ 56 နံၣ် ကၠိကမံးတံာ်သ့ၣ်တဖၣ်ဒီးနီၤ ဘၣ်ဒိဝဲကၠိဖိလွံၢ်ဂၤ ကၠိသရၣ်မုၣ်တဂၤဒီး သဝီဖိတဂၤလၢအမ့ၢ် တၢ နီၢ်ဖီစ့ထူ 14 နံၣ်, ခံနီၤ နီၢ်ဒါဝါ 11 နံၣ်, သၢ စီၤမုၢ်လၢ်ဝါ 9 နံၣ်, လွံၢ် စီၤအဲၣ်န့ၣ်ထူ 15 နံၣ်, ယဲၢ် နီၢ်မၤကပီၤ 16 နံၣ်သဝီဖိနီၤ ဃုသရၣ်မုၣ်နီၢ်ဒါ 24 နံၣ် ကၠိသရၣ်မုၣ်သ့ၣ်တဖၣ်န့ၣ်ဒီးန့ၣ်လီၤ. ဒီးလၢသ့ၣ်သူခံသဝီန့ၣ် ဘၣ်ဒိဃုစ့ၢ်ကီးဝဲဒၣ် စီၤၡံမူ 45 နံၣ်သဝီဖိတဂၤစ့ၢ်ကီးန့ၣ်လီၤ. ပယီၤသုးမီၤစိရိၤသုးကီၣ်ကးကရူၢ်လၢအဟံးန့ၢ်ဆူၣ်ကွံာ်ဝဲ ထံကီၢ်တၢ်စိတၢ်ကမီၤဒီးဖီၣ်ထံကီၢ်ခိၣ်နၢ်လၢကမျၢၢ်ထံဖိကီၢ်ဖိ ဃုထၢအီၤတဖၣ် ပှၤမၤတပျုာ်တပျီၤတၢ် စကစ တဖုအံၤန့ၣ် ဖဲတၢ်ဒုးမ့ၢ်ကဲထီၣ်လၢပှၤပၢၢ်ဆၢတၢ်အသုးတဖၣ်ဒီး အဝဲသ့ၣ်အဘၢၣ်စၢၤတဘျီလၢ်လၢ်န့ၣ် ခးလီၤတၢ်ဆူ ကမျၢၢ်ဒူသဝီဖိ အသိးအကျါဒီး ကျိဖးဒိၣ်မ့ၢ်ဂ့ၤ ခးလီၤဝဲတၢ်လၢကဘီယူၤဒုးသုးမ့ၢ်ဂ့ၤ ကိးဘျီဒဲးဒီး တဘျီဘျီတၢ်ဒုးကဲထီၣ် ဘၣ် တဘျီဘျီတၢ်ဒုးကဲထီၣ်ဘၣ်သနာ်က့နီၤ ခးလီၤဝဲတၢ်ဆူဒူသဝီပူၤ ကမျၢၢ်အိၣ်တၢ် ကမျၢၢ်ထံဖိကီၢ်ဖိအိၣ်ဆိး ဖံးအီၣ်မၤအီၣ်လီၢ်ကျဲ ခဲအံၤခဲအံၤန့ၣ်လီၤ. လၢတၢ်အိၣ်သးဒ်အံၤအဖီခိၣ်ဒီး ပပဲာ်ထံနီၤဖးဒီး ပသ့ၣ်ညါဘၣ်လၢပယီၤသုးမီၤစိရိၤသုးကီၣ်ကးကရူၢ်အံၤ တမ့ၢ်အနီၤဖးဝဲကမျၢၢ်ဒီး ပှၤတၢ်ပၢၢ်ဆၢ ဖီၣ်တၢ်စုကဝဲၤအဆၢဘၣ်နီၤ, ပၣ်ကမျၢၢ်ဒူပူၤသဝီဖိဒ်အဒုၣ်အဒါအသိးဒီး အဲၣ်ဒိးမၤသံမၤပှၢ်မၤလ့ၤမၤပျီကွံာ်ဝဲကမျၢၢ်လၢအအိၣ်ဟီၣ်ကဝီၤပူၤခဲလၢာ်န့ၣ်လီၤ. ဖဲတၢ်ထီၣ်ဒုးသုးဖိကွံာ်အသုးကလၢၤလၢခ့ပူၤစးလီၤကၠိဝံၤ, ဒီးအဝဲဟးခးလီၤတၢ်လၢသဝီကိးဖျၢၣ်ဒဲးန့ၣ်, သဝီတဖၣ်အံၤ အိၣ်သူၣ်လီၤအသးလၢအိၣ်သူၣ်လီၤသးန့ၣ်ဒီး KNU KNLA အဝဲၤလီၢ်ခိၣ် အဝဲၤလီၢ်ဝဲၤဒၢးအသုးကလၢၤ တၢ်သူၣ်ထီၣ်ဘှီထီၣ် နီတတီၤနီတဖျၢၣ်ဘၣ်န့ၣ် သ့ၣ်ညါဘၣ်ဝဲဒီး ဟးခးသဘှံးဝဲန့ၣ် မ့ၢ်တၢ်လၢအဲၣ်ဒိးမၤသံဒီးမၤလ့ၤမၤပျီကွံာ် ကမျၢၢ်ဒူသဝီဖိလၢဟီၣ်ကဝီၤပူၤန့ၣ်လီၤ. သုးမီၤစိရိၤအတၢ်မၤတပျုာ်တပျီၤတၢ်ဒီး အဲၣ်ဒိးမၤသံဝဲ မၤသံမၤဝီမၤလ့ၤမၤပျီကွံာ်ကမျၢၢ်ဒူသဝီဖိ လၢဟီၣ်ကဝီၤပူၤအံၤန့ၣ်, အဃိန့ၣ် ကမျၢၢ်ဒူသဝီဖိခဲလၢာ်ကအိၣ်စ့ၢ်ကီးဒီးတၢ်ပလီၢ် ကတီၤသးလၢတၢ်လိၣ်ကိးမံၤဒဲးအဂီၢ်န့ၣ် မ့ၢ်စ့ၢ်ကီးတၢ်လၢ ကမျၢၢ်ဒူသဝီဖိကဘၣ်ပာ်သူၣ်ပာ်သးဂ့ၤထီၣ်က့ၤဝဲဒၣ်န့ၣ်လီၤ. ခီပညီဝဲဒၣ်ကမျၢၢ်ထံဖိကီၢ်ဖိသ့ၣ်တဖၣ် ကဘၣ်အိၣ်ပလီၢ်သးလၢတၢ်ကိးမံၤဒဲးမးနီၤ. ခီပညီဒ်သိးသုးမီၤစိရိၤန့ၣ် ပာ်လၢအဒုၣ်ဒါအသိးန့ၣ် ကဟဲခးလီၤပှၤန့ၣ် အချိန်မရွေးလီၤနီၤ. တၢ်ဒုးတကဲထီၣ်န့ၣ် ခးသ့ယဲၢ်န့ၣ် အဃိန့ၣ် ဝဲဒၣ်ဘၣ်အိၣ်ပလီၢ်သးနီၤ, အိၣ်ပလီၢ်သးဂ့ၤထီၣ်ဝဲလၢအပူၤတ့ၢ်ကွံာ်မးနီၤ. ဒီးပယီၤသုးမီၤစိရိၤ သုးကီၣ်ကးကရူၢ် စကစ အတၢ်မၤဆူၣ်မၤစိး မၤတပျုာ်တပျီၤတၢ်ဒ်အံၤအသိးန့ၣ်နီၤ တမ့ၢ်ထဲပဝဲမုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ် 5 ဟီၣ်ကဝီၤပူၤဘၣ်နီၤ, မၤစ့ၢ်ကီးဝဲလၢ KNU ဟီၣ်ကဝီၤကီၢ်ရ့ၣ်သုးက့အဂၤတဖၣ် ဒီးလၢကလုာ်ဒူၣ်အဂၤဟီၣ်ကဝီၤ ပၢၢ်တုၤလၢကီၢ်ဒိၣ်တၢ်နီၤ ဟီၣ်ကဝီၤပူၤတဖၣ်န့ၣ်လီၤ. လၢပယီၤသုးမီၤစိရိၤသုးကီၣ်ကးကရူၢ် စကစ အတၢ်မၤဆူၣ်မၤစိး မၤတပျုာ်တပျီၤမၤတၢ်ဒ်အံၤအဖီခိၣ်န့ၣ် ပဝဲဒၣ်မုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ် 5 ပပာ်ဒ့ၣ်ပာ်ကမၣ်ဒီး ပထီဒါအဝဲသ့ၣ်တဲာ်တဲာ်ဖျုးဖျုးန့ၣ်လီၤ. ပဃ့ထီၣ်စ့ၢ်ကီးလၢကညီဖိလၢ အအိၣ်လၢကီၢ်ပူၤကီၢ်ဆၢ ထံသဘျ့ကီၢ်သဘျ့ ထံသၢဘ့ၣ်ကီၢ်သၢဘ့ၣ် ခဲလၢာ်ကပာ်ဖှိၣ်သကိးသးဃူဃူနီၤ, ဒီးဂဲၤလိာ်သကိး တၢ်ဒ်သိးပယီၤသုးမီၤစိရိၤသုးကီၣ်ကးကရူၢ် ကလီၤပအးကွံာ်ဒီး လီၤမၢ်ကွံာ်လၢအဆိအချ့န့ၣ်လီၤ. ပျိဘၣ်စ့ၢ်ကီးလၢ ဟီၣ်ခိၣ်ဘီမုၢ်စၢဖှိၣ်ကရၢ UN အပှၤဘၣ်မူဘၣ်ဒါဒီးဟီၣ်ခိၣ်ဘီမုၢ် democracy ထံကီၢ်တဖၣ်လၢ ကဟံးဂ့ၢ်ဝီစၢၤပယီၤသုးမီၤစိရိၤကရူၢ်အံၤ ဒ်သိးအသွံၣ်ကတဲာ်ကွံာ်လၢအဆိအချ့ ဒီးထံလီၢ်ကီၢ်ပူၤဘၣ်တၢ် ဘၣ်လီၢ်ဘၣ်စး တၢ်မုၢ်တၢ်ခုၣ်ကအိၣ်ထီၣ်က့ၤလၢအဆိအချ့အဂီၢ်န့ၣ်လီၤ. တၢ်ဆဲးကျိးန့ၣ် ဆဲးလၤမံၤလၢသုးခိၣ်ဒိၣ်ဂီၢ်ဂ့ၢ်စီၤကျၢၤဒိၣ်နီၤ. ပၢဆှၢကမံးတံာ် ကညီတၢ်ဂ့ၢ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ်ကီၢ်သူလ့ၤနီၤ. ထံကီၢ်န့ၣ်မး ဆဲးလၤမံၤန့ၣ်မး ကီၢ်သူလ့ၤန့ၣ် ပဆဲးလၢယလၢပျၢၤပျၢၤလံနီၤ. အဝဲဒၣ်ဘၣ်ပဆဲးလၤမံၤန့ၣ် ကီၢ်သူလ့ၤန့ၣ် ပၣ်ဃုာ်မးနီၤ. ကန့ၣ်အဃိန့ၣ် သုးခိၣ်ကျၢၢ် အဝဲဒၣ် ဖုယီၤန့ၣ် တဲဝဲဒၣ် ကီၢ်သူလ့ၤသးတနၢ်ဟူဘၣ်နီတဘျီဘၣ်န့ၣ် အတၢ်န့ၣ် မ့ၢ်အသငယ်ပျးဃီ ယၤတဘၣ်လၢၤဘၣ်နီၤ တဲဒၣ်န့ၣ်နီၤ. မ့ၢ်တဲဝဲလၢကီၢ်သူလ့ၤသးနၢ်ဘၣ် မ့ၢ်လၢကီၢ်သူလ့ၤသုမ့ၢ်သးနၢ်နီတဘျီဘၣ် အတၢ်တဲတခါန့ၣ် ယကနၣ်ဒီးဘီခံဘီကဲ ခီပညီ အသးပ့ၤနီၣ်ဝဲကီၢ်သူလ့ၤဘၣ်နီၤ ဘၣ်တဲယၤန့ၣ်နီၤ. အလံၣ်တဘၣ်ကွဲးန့ၣ် လၢပျၢၤပျၢၤလံ ပကတၢၢ်န့ၣ် ဘၣ်စဲးထိလီၤန့ၣ် ကီၢ်သူလ့ၤမးနီၤ. တၢ်ကီဝဲန့ၣ် ကီၢ်သူလ့ၤမးနီၤ. အဝဲတအဲၣ်ဒိးကွဲးလၢကီၢ်သူလ့ၤ ဒိၣ်ဝဲလၢကွဲးကညီကီၢ်ဒီး လၢကညီကီၢ်န့ၣ် ကဲလၢ ပယီၤနီၤလီၤန့ၣ် ကွဲးလၢကရင်ပြည်နယ်မးနီၤ ကညီကီၢ်စဲၣ်ယၤန့ၣ်လီၤ. နီၢ်နီၢ်ကီၢ်မိၢ်ပှၢ်န့ၣ် ကီၢ်သူလ့ၤလီၤနီၤ. ကဒီးလံအဝဲန့ၣ် မ့ၢ်စတဲမ့ၢ်တဘ့ၣ်န့ၣ် အဝဲဒၣ် မ့ၢ်ဒၣ်လၢပှၤသုးက့ယဲၢ်လီၢ်ကဝီၤ ပှၤထုးထီၣ်ဝဲဒၣ်ခီဖျိလၢ ခဲအံၤန့ၣ် ဃ့ထီၣ်ဝဲလၢပဝဲဒၣ် ကညီထံဖိကီၢ်ဖိလၢအိၣ်လၢကီၢ်ပူၤမ့ၢ်ဂ့ၤနီၤ, ထံဆၢကီၢ်ဆၢမးနီၤ, ထံသဘျ့ကီၢ်သဘျ့ ခီပညီလၢထံဆၢကီၢ်ဆၢမးနီၤ, ထံသဘျ့ကီၢ်သဘျ့ မ့ၢ်ကီၢ်ကၠီၣ်တဲၣ်ပူၤသ့ၣ်တဖၣ်မးနီၤ, ဒီးလၢထံဂုၤလၢထံချီၣ်ကီၢ်ချၢ ထံသဘျ့ကီၢ်သဘျ့ ပှၤလၢ အမဲရကၤ Canada လၢ Europe ကွၢ်လၢပှၤကညီခိၣ်တၢ်လီၢ်ဃီလၢနီၤ, ပကဘၣ်ဟူးဘၣ်ဂဲၤနီၢ်နီၢ်န့ၣ်, အနီၢ်နီၢ်အံၤန့ၣ် တၢ်ဝဲအံၤန့ၣ် နကဘၣ်ပာ်ဖျါထီၣ်သးလၢ ဟံၣ်ဝါနီၤ လၢဝဲဒၣ်အမဲရကၤကီၢ်စဲၣ်န့ၣ် လၢ အိမ်ဖြူတော် နီၤ ဘၣ်လဲၤပာ်ဖျါထီၣ်ပသးမးနီၤ, ခဲအံၤလၢထံချီၣ်ခါန့ၣ် ခဲအံၤန့ၣ် တၢ်ဟူးတၢ်ဂဲၤန့ၣ် လီၤစှၤယၤန့ၣ် တအိၣ်လၢၤဘၣ်, လၢညါအပူၤကွံာ်န့ၣ် တၢ်မ့ၢ်ကဲထီၣ်သးမံၤမံၤထံၣ်ဧါ, ထဲအဝဲဒၣ် ပှၤလၢနီၢ်မုၢ်နီၤ အဝဲဒၣ်ပဒုၣ်ဒါသုးမီၤစိရိၤဟဲခးသံအဖဲ မ့ၢ်ဝ့ၤလီၢ်ကဝီၤန့ၣ်နီၤ, တၢ်ဟးန့ၣ်ဘၣ်န့ၣ် ပှၤလဲၤထီၣ်ပာ်ဖျါသးတုၤလၢဟံၣ်ဝါပူၤနီၤဆိနီၤ, ဒီးလၢကီၢ်ကၠီၣ်တဲၣ်ပူၤနာ်က့န့ၣ် ဖဲန့ၣ်စခါန့ၣ်ဒီး ပဝဲဒၣ်သရၣ်ဒိၣ် လွဲဖီဒံးမးနီၤ, သရၣ်ဒိၣ်လွဲဖီန့ၣ် လဲၤထီၣ်ပာ်ဖျါထီၣ်သးလၢ ဝဲဒၣ်ကီၢ်ကၠီၣ်တဲၣ် မီၢ်သီမီၢ်လါအရူအတ့မဲာ်ညါထံၣ်ဧါ, မၤကံကံကဲလီၤ, အနီၢ်ပှၤဘၣ်ဟူးဘၣ်ဂဲၤန့ၣ် တၢ်ဖးညါန့ၣ် နဟူးနဂဲၤန့ၣ် အဝဲဒၣ်နကိးသတြီသီန့ၣ်အသီၣ်နၤ, အိၣ်လၢနတဲလီၤလၢနကွဲးဒၣ်လၢထူၣ်စတဲမဲာ်ညါန့ၣ်နာ်က့န့ၣ် ပှၤတထံၣ်န့ၣ်ဒၣ်နီၤ, နဘၣ်ဟူးဘၣ်ဂဲၤညါမး ခဲအံၤဃီန့ၣ်ဝဲဒၣ် သုးက့နီၣ်ဂံၢ်ယဲၢ်ဃီန့ၣ် ခဲအံၤန့ၣ် ဃ့ထီၣ်ဝဲန့ၣ် ပှၤကညီဖိချံသ့ၣ်တဖၣ်န့ၣ် ခီပညီန့ၣ် မ့ၢ်ဝဲဒၣ် ဘၣ်ပာ်ဖျါသးကဘၣ်ပာ်ဃုာ်မး ခီပညီန့ၣ် တၢ်ကတိၤန့ၣ် လၢလံာ်စတဲမဲာ်ဟဲထီၣ်အံၤမးနီၤ, ဒီးဃ့ထီၣ်ဝဲဒၣ်လၢထံဂုၤကီၢ်ဂၤမးနီၤ, ဒ်သိးအ့စံယၤကီၢ်မးနီၤ, ကီၢ်အ့စံယၤ ကီၢ်သ့ၣ်တဖၣ်န့ၣ် ဃ့ထီၣ်ဝဲက့ၤ ကဘၣ်ဃ့ဝဲဒုၣ်ဒါသုးမီၤစိရိၤအဂ့ၢ်ဝီတုၤလီၤတီၤလီၤမးနီၤ, တကးဒံးဘၣ်ဃ့ထီၣ်ဒၣ်လၢ UN မး, အနီၢ်နီၢ်န့ၣ် အရ့ဒိၣ်လၢဘၣ်ဃ့ဒီး UN နၤ, အိၣ်လၢထံကီၢ်ချၢန့ၣ် ဘၣ်လဲၤဃ့ဒီး UN န့ၣ်လီၤ, အတၢ်န့ၣ်တဘၣ်လၢၤဘၣ်နီၤ, မ့မ့ၢ်လၢ ကဘီယူၤဟဲခးတၢ် ဟဲခးလီၤလၢ ပဝဲဒၣ်တၢ်ပၢဆှၢကရူၢ်လၢအိၣ်တၢ်လီၢ်တၢ်ကျဲရူအတ့တၢ်သူၣ်ထီၣ်သ့ၣ်တဖၣ်န့ၣ် ဟဲခးန့ၣ်တဘၣ်န့ၣ်မ့ၢ် အဝဲတမ့ၢ်ဘၣ်န့ၣ် အဝဲခးဝဲလၢဒူသဝီပူၤယဲန့ၣ် အနီၢ်နီၢ်န့ၣ် တဘၣ်န့ၣ် ပဃ့ထီၣ်ပၢမးနီၤ, အဝဲန့ၣ် ပဝဲဒၣ်ပကဲထီၣ်ပှၤကညီဖိတၢ်ခွဲးတၢ်ယာ် ဟီၣ်ခိၣ်ဖိတၢ်ခွဲးတၢ်ယာ် ပဘၣ်ဃ့ထီၣ်န့ၣ်, အဝဲန့ၣ် လၢကဲထီၣ်သးန့ၣ် ပကွၢ်ကၠိဖျါမးနီၤ, ကန့ၣ်အဃိန့ၣ် ပှၤတတဲလီၤတဂၤဝဲန့ၣ် ပတဲပိာ်ထွဲပှၤခံတသ့ဘၣ် ခဲအံၤန့ၣ် စတဲမဲာ်ဟးထီၣ်လံအဃိန့ၣ် ပတဲပိာ်က့ၤစတဲမဲာ်ခံဒီး ပတဲပၠးအါထီၣ်က့ၤမးနီၤ, ပှၤကညီဖိန့ၣ် ပအိၣ်ဟီၣ်ခိၣ်ဒီတဖျၢၣ်အပူၤန့ၣ် ပဘၣ်ဃူဘၣ်ဖိးယံၤမးနီၤ, ပကဘၣ်တဲကဲန့ၣ်မးနီၤ, ခးလီၤတၢ်ဒီးတၢ်လီၢ်တဘျုးတီၤညါန့ၣ်နီၤ, ဘၣ်ဒိဘၣ်သံပှၤန့ၣ် လၢနၢ်ခိၣ်ခံဒီး နၢ်ခိၣ်ခံဒီး တၢ်ဒုးကဲထီၣ်လၢတဲခ့ပူၤန့ၣ် အကၢကလၢာ်, နလဲၤလၢခီၣ်တနံၤမးလဲၤတတုၤဘၣ်နီၤ, တၢ်တဘၣ်တၢ်ကၢလၢာ်လိာ်သးဒီး အဝဲ တုၤလၢမၤဘျီမၤဝဲကၠီန့ၣ် ဒုၣ်ဒါသုးမီၤစိရိၤနီၤ, ဒီးတနံၤညါအံၤန့ၣ် တၢ်ကစီၣ်န့ၣ် ဟးထီၣ်ခါဒီး ယထံၣ်ဘၣ်မ့ၢ်အဝဲ အကိးဝဲတၢ်အိၣ်ဖှိၣ်ဘၣ်ဃးလၢ ကီၢ် ICN န့ၣ် ဘၣ်ဃးလၢကဘီယူၤ ဒုးသုးအတၢ်ဂ့ၢ်တၢ်ကျိၤန့ၣ်နီၤ, ဟဲပာ်ဖျါသးအိၣ်ဖှိၣ်ထံၣ်သးနာ်က့ ပှၤလဲၤထီၣ်တၢ်အိၣ်ဖှိၣ်ကီၢ်ယဲၢ်ဘ့ၣ်ညါက့နၤတဲဝဲဒၣ်, ယဲၢ်ဘ့ၣ်န့ၣ် သိၣ်တဲမး Cambodia သ့ၣ်မတၤသ့ၣ်နီၤ, Cambodia န့ၣ်လဲၤ ကီၢ်ကၠီၣ်တဲၣ်န့ၣ်လဲၤလီၤတံၢ်ကျါလံ, ပှၤတလဲၤဘၣ်န့ၣ် အိၣ်ဝဲသၢဘ့ၣ်လၢ တလဲၤဘၣ်တကနၣ်ဃုာ်ဘၣ်နီတစဲးဘၣ်န့ၣ် အိၣ်ဝဲဒၣ် Malaysia Indonesia ဒီးမတၤလဲၣ်မ့ၢ် ပှၤဒီး Vietnam ဘၣ်ဒီးနီၤ, ကီၢ်သၢဘ့ၣ်န့ၣ် တလဲၤဘၣ်တဲတဲလီၤ, လၢ Singapore သ့ၣ်မတၤဝဲဒၣ် အဝဲဒၣ် သီရိလင်္ကာ သ့ၣ်တဖၣ်န့ၣ် တလဲၤဘၣ်ဆၣ်နာ်က့န့ၣ် အဝဲတဲသကိးတၢ်လၢဝဲဒၣ် video conference ပူၤန့ၣ်ဒံးနီၤ, မၤသကိးတၢ်ဒံးမးတဲကန့ၣ်, ကန့ၣ်အဃိန့ၣ် အကတဲတၢ်ကဘၣ်တၢ်ကဘီယူၤဂ့ၢ်န့ၣ် အနီၢ်န့ၣ် ကီၢ်ပယီၤပူၤဒံး နကစးတၢ်ပျၢ်န့ၣ် နကတဲတၢ်လဲၤတဘူၣ်ဘၣ်မး ခဲအံၤနီၤ လၢအဝဲသ့ၣ်ကျါ တၢ်တခါအံၤအိၣ်ပှဲၤလၢန့ၣ် ကတဲပၠးဝဲဒၣ်လၢ ပှၤတၢ်တခါဖးထီညါန့ၣ် တဲသ့လၢဖးယံၤ တဲဝဲဒၣ်တၢ်ဒုးကစီၣ်တဘိနီၤ, တၢ်ဒုးကစီၣ်တဘိန့ၣ် မ့ၢ်ဝဲဒၣ်လၢ ယ့နီၤ တဲဝဲဒၣ်ဖဲယ့အဝ့ၢ်နီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးအသုးရ့ၣ်ခံတီၤနီၤ, အသုးရ့ၣ်တၢ်လီၢ်ခံတီၤ ပှၤလဲၤခးကၠိဒီးကျိဖးဒိၣ်နီၤ, သံဝဲဒၣ်အသုးခိၣ်တဂၤဒီးပှၤသုးဖိခဲလၢာ်လွံၢ်ဂၤ တၢ်ကစီၣ်ပာ်ဖျါနီၤ. တလၢၤကီၢ်စဲၣ် ယ့ကီၢ်ဆၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲန့ၣ်မ့ၢ်လၢ စကခ 19 အစုဒုၣ်စုတီၤဖီလာ်မ့ၢ်ဝဲလၢ ခီၣ်ချ့သုးရ့ၣ် 583 နီၤ, ဒီးခီၣ်ချ့သုးရ့ၣ် 591 နီၤ, အသုးရ့ၣ်ခံရ့ၣ်အကအိၣ်န့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ် ပလဲၤခးကၠိဝဲဒၣ်ကျိဖးဒိၣ်အဃိဒီး ဒုၣ်ဒါသုးမီၤစိရိၤသံဝဲဒၣ်အသုးခိၣ်တဂၤ, ပၣ်ဃုာ်ဒီးပှၤသုးဖိခဲလၢာ်အိၣ်လွံၢ်ဂၤဝဲဒၣ်န့ၣ် မ့ၢ်လၢဒီနၢ်သုးကလီၤထုးထီၣ်ဒီးလီၤ တၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါလါစဲးထ့ဘၢၣ် ပူၤကွံာ်လါစဲးထ့ဘၢၣ် 12 သီနီၤ မုၢ်ဃ့ၢ်လီၤ 2 နၣ်ရံၣ် တုၤလၢ 2 နၣ်ရံၣ် 45 မံးနံးအဆၢကတီၢ်ဖဲ ယ့အဝ့ၢ်နီၤ ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢ စကခ အစုဒုၣ်စုတီၤဖီလာ် စကခ 19 နီၤ, အစုဒုၣ်စုတီၤဖီလာ်အသုးရ့ၣ်သုးဒ့မ့ၢ်ဒၣ်လၢ ခီၣ်ချ့သုးရ့ၣ် 583, ခီၣ်ချ့သုးရ့ၣ် 591 အသုးရ့ၣ်ကိးပူၤသ့ၣ်တဖၣ်န့ၣ် ပှၤလဲၤခးဝဲဒၣ် ဒီးဝဲဒၣ် ဒီနၢ်မးမးလၢနကံနီၤ, အကျိဖးဒိၣ်ကျါန့ၣ် ကစၢ်တ့ဝဲနီၤ ယုၢ်န့ၢ်ဝဲလၢဒီနၢ်မးမး အဝဲဒၣ်ကျိဖးဒိၣ်သုးကရၢနီၤ, လဲၤနုာ်ခးဝဲဒၣ်တဘျီဃီန့ၣ် တၢ်လီၢ်ခံတီၤမးနီၤ, လီၤတဲာ်ဘၣ်ဝဲဒၣ်လၢဒုၣ်ဒါသုးမီၤစိရိၤအသုးကလၢၤကိးပူၤတီတီန့ၣ်လီၤနီၤ. ခီဖျိလီၤတဲာ်ဝဲ အသုးကလၢၤကိးပူၤန့ၣ် ဘၣ်သံဝဲဒၣ်ဒုၣ်ဒါသုးမီၤစိရိၤအသုးခိၣ်တဂၤနီၤ, ထူဘိနီၤ, သုးခိၣ်တဂၤ ဒီးသုးသရၣ်သရၣ်တဘ့ၣ်တဂၤနီၤ, ဒီးအဝဲဒၣ်ပှၤသုးဖိတဂၤဒီး ပှၤသုးဖိအမါတဂၤ, ပှၤသုးဖိအမါတဂၤခဲလၢာ်လွံၢ်ဂၤနီၤ, သံဝဲဒၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤ. ဒီးဘၣ်ဒိဒံးဝဲဒၣ်နွံဂၤနီၤ, သ့ၣ်ညါဘၣ်န့ၣ်လီၤ. မ့ၢ်ဝဲဒၣ်လၢ ဒုၣ်ဒါသုးမီၤစိရိၤ ခမရ ခီၣ်ချ့သုးရ့ၣ် 583 မးနီၤ, ဒီးအတၢ်သံတၢ်ဘၣ်ဒိနာ်က့န့ၣ် ပှၤဃုသ့ၣ်ညါအါထီၣ်က့ၤအဖၢမုၢ်န့ၣ်လီၤနီၤ. တၢ်လဲၤနုာ်လီၤခးဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢဒီနၢ်သုးကျိၤမးနီၤ, ဒီနၢ်တီနီၢ်သုးကျိၤနီၤ, ဒီးဝဲဒၣ်ပၣ်ဃုာ်ဒီး ယ့ပျီကၠါနီၤ, ယ့ပျီကၠါသုးကရၢ YGF နီၤ, ဒီးတလၢၤတၢ်ပၢဆှၢကရူၢ်ရၢကိးဝဲလၢ MSRF နီၤ, တၢ်ပၢဆှၢကရူၢ်တၢ်ကမျၢၢ်တၢ်ဒီသဒၢသုးကန့ၢ်သ့ၣ်တဖၣ် ပၣ်ဃုာ်ဒီး YDF နီၤ, တလၢၤကီၢ်စဲၣ် ကမျၢၢ်တၢ်ဒီသဒၢသုးမ့ၢ်လၢ MSRO ဒီး ABSDF န့ၣ် ပှၤကၠိဖိသုးကရၢမးနီၤ, အသုးရ့ၣ်တၢနီၤ, YAF ဒီး KNLA ဝဲဒၣ်သုးရ့ၣ် 27 နီၤ, ကညီဒီကလုာ်စၢဖှိၣ်ရၢသုးက့ဃု အဝဲဒၣ်အသုးရ့ၣ် 27 အဝဲဒၣ်သုးပာ်ဖှိၣ်သ့ၣ်တဖၣ်ပာ်ဖှိၣ်မၤသကိးဝဲဒၣ်လဲၤခးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤ. သုးပာ်ဖှိၣ်မၤသကိးဒၣ်တစှၤဘၣ်နီၤ တဘျုးညါနီၤ, ပၣ်ဃုာ်ဒီးဖဲန့ၣ် တလၢၤအသုးနီၤ, တလၢၤအသုးလၢတၢ်ပၢဆှၢကရူၢ်အသုးနီၤ, အပူၤဒ်န့ၣ် နဟူနီၤ တခါန့ၣ် ခီပညီတၢ်တလၢၤကီၢ်စဲၣ်နီၤ တၢ်ယံၤနီၤ, ပၣ်ဃုာ်ဒီးတလၢၤသုးယဲၢ်နီၤ ခးတၢ်ခါအံၤနီၤ, မ့ၢ်ဘၣ်မၤသကိး မၤသကိးယဲၢ်န့ၣ် ကိညါဝဲနီၤ, ပနၢ်ဟူဘၣ်လၢအဝဲဒၣ်ပလဲၤလၢဟီၣ်ကဝီၤတအဲၣ်ဘၣ်ဒီးနၤနီၤ. ကန့ၣ်အသိးဒီး ဒုၣ်ဒါသုးမီၤစိရိၤပလဲၤခးကျိဖးဒိၣ်အဂီၢ်န့ၣ် ဒုၣ်ဒါသုးမီၤစိရိၤန့ၣ်မ့ၢ်ဝဲလၢ ခမရ 583 ဒီး ခမရ 591 နီၤ, အသုးရ့ၣ်ကိးပူၤန့ၣ် အဝဲဒၣ် အဝဲခးဆၢကဒါက့ၤပှၤနီၤ, သုးရ့ၣ်သ့ၣ်တဖၣ်န့ၣ် ခးဆၢကဒါက့ၤပှၤဒီး အဝဲဒၣ်ကျိ 81 မမ သၢဖျၢၣ်နီၤ, 60 မမ န့ၣ် ယဲၢ်ဖျၢၣ်, ဒီး 79 န့ၣ် ခးကၠိဆၢကဒါပှၤန့ၣ် ခးလီၤဝဲလၢဒူပူၤတဝီပူၤနီၤ, အဝဲသ့ၣ်န့ၣ် တဲဝဲဒၣ်ဒ်လဲၣ် ပှၤမ့ၢ်ဟဲခးဘၣ် ပှၤမ့ၢ်ဟဲခးစးဝဲသ့ၣ်သုးကလၢၤအံၤမးနီၤ, စးခးလီၤလၢဒူတဝီပူၤန့ၣ် ဒ်သိးတဲဝဲအသိးန့ၣ် ပှၤလဲၤခးလီၤ ခးလီၤတၢ်လၢဒူတဝီပူၤပှၤတဲနီၤ, ခးတၢ်ဒူတဝီပူၤ ဒူပူၤတဝီပူၤအဃိတခါန့ၣ် ဘၣ်ဒိဝဲဒၣ်ကမျၢၢ်ထံဖိကီၢ်ဖိန့ၣ်ဃုဂၤနီၤ, ဘၣ်ဃးဒီးပှၤဟံၣ်ပှၤဃီဒီး ပှၤစဲသ့ၣ်မနုၤသ့ၣ်အိၣ်ဝဲဒီဒူၣ်ဒီထၢဝဲန့ၣ် သ့ၣ်ညါဘၣ်လၢဂ့ၢ်ဝီဒံးတၢ်ကစီၣ်န့ၣ်လီၤနီၤ. ဖဲလါစဲးထ့ဘၢၣ် လါတဝာ်လံမးနီၤ, ဒုၣ်ဒါသုးမီၤစိရိၤမ့ၢ်လၢ စကစ 19 စုဒုၣ်စုတီၤဖီလာ်အသုးသ့ၣ်တဖၣ်န့ၣ် အဝဲအိၣ်တၢ်လီၢ်တၢ်သ့ၣ်တဖၣ်န့ၣ် အိၣ်ဆီလီၤသးန့ၣ် အဝဲအသုးသ့ၣ်တဖၣ်န့ၣ် ဟဲပာ်ဖှိၣ်ဝဲဖဲတၢ်လီၢ်န့ၣ်မးနီၤ, ဟဲပာ်ဖှိၣ်ဝဲဖဲတၢ်လီၢ်ဖဲန့ၣ်အဃိန့ၣ် အသုးသ့ၣ်တဖၣ်န့ၣ် ကဆှၢထီၣ်ဆူမၠၣ်ဝတံၤဘၣ်မးနီၤ, လၢခးတၢ်မ့ၢ်ဂ့ၤ, ဒီးလၢမ့ၢ်ဒံးကီၢ်ဆၣ်လၢကီးတရံးတကပၤန့ၣ်ဂ့ၤန့ၣ် အစ့ၢ်ကီးသ့ၣ်တဖၣ်န့ၣ် အိၣ်ဝဲအသုးန့ၣ် ဟဲပာ်ဖှိၣ်ဝဲတၢ်လီၢ်တတီၤန့ၣ် လဲၤထီၣ်ဝဲ ဆှၢထီၣ်ဝဲဆူ မၠၣ်ဝတံၤလၢကီးတရံးစ့ၢ်ကီးလၢအဝဲဒၣ် လဲၤခးတၢ်သ့ၣ်တဖၣ်န့ၣ်လီၤနီၤ. ကန့ၣ်အဃိန့ၣ် ပှၤသ့ၣ်ညါဆိအဃိန့ၣ် ပှၤလဲၤခးဆိအဝဲသ့ၣ်န့ၣ် ခဲအံၤန့ၣ် အသုးလၢကဆှၢထီၣ်ဝဲလၢတၢ်မဲာ်ညါနာ်က့န့ၣ် တၢ်ကီတၢ်ခဲအိၣ်တဖၣ်ဒိၣ်ညါနီၤ, အဝဲအိၣ်ဝဲလၢတၢ်ပျံၤတၢ်ဖုးအဖီခိၣ်အိၣ်ဝဲဒၣ်န့ၣ်နီၤ, ပဝဲဒၣ် ဒုၣ်ဒါသုးမီၤစိရိၤန့ၣ် တၢ်ဘၣ်ဒိအဆါယံၤနီၤ. ကန့ၣ်ဒီးကဆှၢထီၣ်ဝဲအဂံၢ်အဘါအဂီၢ်န့ၣ် ခဲအံၤန့ၣ် တၢ်ဘၣ်ယိၣ်ဘၣ်ဘှီဒိၣ်မးနီၤ. ခီဖျိ အမ့ၢ်အိၣ်ဖဲန့ၣ်သ့ၣ်ညါ ပှၤသ့ၣ်ညါ မ့ၢ်ဟဲထီၣ်ဝဲလၢကျဲတီၤန့ၣ် ပှၤမ့ၢ်ယါအီၤန့ၣ်လၢကျဲတီၤဒီး တၢ်ကပ့ၤအိၣ်ဖဲန့ၣ်နီၤ. ဒ်သိးလၢတၢ်ကစီၣ်အဝဲတဘျီဒ်ဧါ လဲၤထီၣ်တန့ၢ်ဝဲ လဲၤဆှၢဝဲဒၣ်သုးတၢ်မဲာ် လဲၤဆှၢလၢ helicopter ပာ်လီၤဝဲဘျီ တၢ်နုာ်လီၤလၢယိၤကီၢ်ပူၤန့ၣ် တၢ်ကစီၣ်ခါန့ၣ် ယထံၣ်ဘၣ်ဒ်မၤခံဂၤစံးဖှိၣ်လီၤဝဲယကွၢ် တၢ်တခါဆီၣ်တခါလီၤလီၤလီၤမးနီၤ. အဝဲဟူးဂဲၤဖဲန့ၣ်ခါန့ၣ် အိၣ်လၢယိၤကီၢ်ပူၤန့ၣ် တဟးထီၣ်ဒံးဘၣ် ပယီၤတဒူၣ်န့ၣ်နီၤ, အနီၣ်ဂံၢ်အိၣ်လၢ 100 ညါန့ၣ်နီၤ, ယိၤကီၢ်လဲၤလူၤကွၢ်ဘၣ် ယိၤဒုး အကလဲၤလူၤကွၢ်ဝဲဒၣ် ခီဆၢထဲနီၤ, ခီဆၢကလိန့ၣ် တၢ်တဟးဘှ့လၢၤဘၣ်, အတၢ်ဟးဆှၣ်န့ၣ် ဟးဆှၣ်ဝဲ ဟးဆှၣ်ဝဲလၢ ဟးဆှၣ်ဝဲလၢကဘီယူၤဒီး တဆၢထီၣ်ခဲန့ၣ် ကဘီယူၤန့ၣ် ဆှၣ်ဝဲဒၣ်နထံၣ်ဘၣ်နီၤ, သ့လၢဝဲလၢထီၣ်လၢတံလၢနီၤ, ဝဲဘိၣ်တၢ်လီၢ်မီၢ်လၢတံလၢ မ့ၢ်လီၤစုလၢဃီဘၣ်န့ၣ် ကဲလၢပှၢ်ဒိၣ်သီထိထီၣ်ကဲန့ၣ် နအိၣ်လၢပှၢ်ပူၤန့ၣ် ပှၤတထံၣ်နီတဂၤဘၣ်, နဃုတဘၣ်နကွၢ်တဖျါဘၣ်, ပှၤအိၣ်လၢ သ့ၣ်ခီၣ်ထံးဝဲလၢသ့လၢဝဲလၢပှၢ်ဒိၣ်ပှၢ်ထီ အကဆူးကတ့နီၤ, တၢ်ကစီၣ်န့ၣ်ဝဲန့ၣ်တခါဒံး ဒီးယကတဲဘၣ်အီၤဒီးဖဲမၤန့ၣ်ဒိၣ်သုးမီၤစိရိၤတၢ်သံမ့ၢ်နီၤ, တၢ်အိၣ်တဘျုးဂၤဖိယဲၢ်နီၤ, တၢ်ယတဲကိးမံၤလီၤမ့ၢ်နီၤ, တနံၤအံၤန့ၣ် ပၢၢ်ထီၣ်ယတဲလီၤ, မဟါဒ်န့ၣ် စးထီၣ်ဖဲဝ့ၢ်တကူၣ်နီၤ ရွှေပြည်သာန့ၣ် သံဖဲန့ၣ်တဂၤ, တၢ်တခါန့ၣ် ခးသံဝဲဒၣ်ဒဲသုးပလံၤတဂၤနီၤ, တၢ်ကစီၣ်ယအိၣ်ဒိၣ်ဒိၣ်ထဲတတဲလၢၤဘၣ်နီၤ, ယမ့ၢ်ထံၣ်ဘၣ် ယအိၣ်ဒၣ်ကစၢ်ထံၣ်ဘၣ်ယဖးမး, တဲသုးပလံၤခိၣ်တဂၤန့ၣ် တၢ်လဲၤအီထံချီစဲနီၤ, ပယါထံချီစဲဆဲးပူၤန့ၣ်သံဖဲန့ၣ်နီၤ, တၢ်တဂၤန့ၣ်လီၤဝဲဒၣ် ပကိကီၢ်ဒိၣ်လၢယံာ်တၢ်ရှဲကီၢ်ဆၣ်တၢ်ဒုးခဲန့ၣ် တၢ်ကစီၣ်တဘိန့ၣ် သံဝဲ 15 ဂၤမ့ၢ်နီၤ, အဝဲဒၣ်ယံာ်တၢ်ရှဲဒီး အဝဲဒၣ်သုးက့ခံလီၢ်ကဝီၤန့ၣ် အိၣ်ဝဲလၢစ့ၣ်တီထံ အဝဲဒၣ်ထံ မုၢ်ထီၣ်တပၤနီၤ, ပကိကီၢ်ဒိၣ်ဖၠူကီၢ်ဆၣ်န့ၣ် တၢ်ကစီၣ်ပူၤန့ၣ် တဲလၢမ့ၢ် ဖၠူကီၢ်ဆၣ်ပူၤန့ၣ် သံဝဲတဂၤ ပှၤခီဆီခါဒီး sniper နီၤ, ပကိကီၢ်ဒိၣ်လၢစံကိကီၢ်ဆၣ်ပူၤန့ၣ် ဒုၣ်ဒါသုးမီၤစိရိၤဖဲန့ၣ် ဟဲပာ်လီၤတၢ်စုကဝဲၤတဂၤနီၤ လၢပကိကီၢ်ဒိၣ်ဘၣ်လီၤနီၤ, စကဲၣ်ကီၢ်ဒိၣ်ယ့မၤပ့ၤန့ၣ် သံဝဲနုာ်ဂၤနီၤ, တလၢၤကီၢ်စဲၣ်ယ့ကီၢ်ဆၣ်ပူၤန့ၣ် သံဝဲဒၣ်လွံၢ်ဂၤ တၢ်ကစီၣ်ပတဲတဘိအံၤလီၤနီၤ, ဒီးမကွ့ကီၢ်ဒိၣ်လၢအလၤဝ့ၢ်ပူၤန့ၣ် သံဝဲတဂၤ, မါဒလ့ကီၢ်ဒိၣ်လၢသဘ့ၣ်ကၠ့န့ၣ် သံဝဲတဂၤ, ခဲလၢာ်မဟါတနံၤန့ၣ် ပာ်လီၤတၢ်စုကဝဲၤတဂၤဒီး အသံန့ၣ် ခဲလၢာ်အိၣ်ဝဲ 31 ဂၤန့ၣ်လီၤနီၤ, မ့မ့ၢ်လၢဝဲဒၣ် တၢ်ပၢဆှၢကရူၢ်တပၤ အတၢ်သံတၢ်ဆါတအိၣ်နီတဂၤဘၣ်နီၤ, ဒုၣ်ဒါသုးမုၢ်ထံကဘီလၢတအိၣ်ဝဲနီတဂၤဘၣ်န့ၣ်လီၤ, မ့ၢ်တၢ်ကစီၣ်လၢအမုာ်လီၤနီၤ, ဒီးတနံၤညါအံၤတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤန့ၣ် စံးဘျုးဝဲမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.